ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ယပှၤကလုာ်နီၤ ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်ဘၣ်တၢ်ကစီၣ်ဖိကိးဂၤနီၤ. တနံၤအံၤနီၤ လါမးၡးထီၣ်ဝဲဒၣ် 28 သီလံနီၤ 2025 နီၤ. တနံၤအံၤနီၤ ယအိၣ်ဒီးတၢ်ကစီၣ်ဖိကိၢ်ကိၢ်လၢၤလၢၤတယုၢ်နီၤ လၢကဟဲပာ်ဖျါထီၣ်ဒုးသ့ၣ်ညါယသုလၢ တၢ်ကစီၣ်ဖိတယုၢ်န့ၣ်လီၤနီၤ. ဒီးယတၢ်ကစီၣ်ဖိတယုၢ်န့ၣ်မ့ၢ်ဝဲနီၤ တနံၤအံၤနီၤ လါမးၡး 28 သီနီၤ လၢအမ့ၢ်ဝဲဒီး ပယီၤသုးမုၢ်ဒိၣ်အမုၢ်နံၤ ပှဲၤထီၣ်ဝဲဒၣ် 81 နီၤ တၢ်မတီၤန့ၣ် ပှဲၤထီၣ်ဝဲဒၣ် 81 ဝီတဝီနီၤ. အဃိန့ၣ် လီၤဆီဒၣ်ဖဲတနံၤအံၤနီၤ အပှၤသုး Jet Fighter ဟဲခးလီၤဝဲဒၣ်တၢ်လၢ ဒ့ၣ်ပိာ်နိၣ်တၢ်လီၢ် လၢ တီၤထီကၠိတၢ်သူၣ်ထီၣ်တၢ်လီၢ်အဃိန့ၣ်နီၤ တၢ်ဘၣ်ဒိဘၣ်ထံး ဒီးနီၤ တၢ်သူၣ်ထီၣ်သ့ၣ်တဖၣ် ဟးဂီၤအိၣ်ဝဲဒၣ် လီၤအဂ့ၢ်န့ၣ်လီၤနီၤ. ကဲဒီပုၢ်ဒီဝဲၢ် ယကလဲၤဒီးပာ်ဖျါထီၣ်က့ၤသုလၢနီၤ တၢ်ကစီၣ်ဖိတယုၢ်န့ၣ်လီၤနီၤ. ဒီးတၢ်သ့ၣ်ညါဘၣ်အီၤလၢနီၤ တနံၤအံၤနီၤ ဖဲပယီၤသုးမုၢ်ဒိၣ်အမုၢ်နံၤတၢ်မတီၤန့ၣ်န့ၣ် တနံၤလီၤဆီဒၣ်ဖဲနံၤညါအံၤနီၤ ပသ့ၣ်ညါဘၣ်လၢနီၤ ပယီၤသုးအ Jet Fighter န့ၣ်နီၤ ဟဲခးလီၤဝဲဒၣ်တၢ်ခံဘျီခံဝီနီၤ လၢ KNU ဒီကလုာ်စၢဖှိၣ်ကရၢ သုးက့ယဲၢ်တၢ်မူတြီၤတၢ်ပၢနီၤ လၢမ့ၢ်ဝဲဒၣ်ဒ့ၣ်ပိာ်နိၣ်တၢ်လီၢ် လၢတီၤထီကၠိတၢ်သူၣ်ထီၣ်အဃၢၤ ဟဲခးလီၤဝဲဒၣ်တၢ်ဒီး ပီၢ်ယဲၢ်ကယၤခံဖျၢၣ်ဒီး လီၤတဲာ်ပိၢ်ဖးတၢ်အဃိ တၢ်ဘၣ်ဒိဘၣ်ထံးဒီးတၢ်သူၣ်ထီၣ်သ့ၣ်တဖၣ်ဟးဂီၤအိၣ်ဝဲဒၣ်အဂ့ၢ်န့ၣ် KNU ပှၤဘၣ်မူဘၣ်ဒါ ပှၤကတိၤတၢ်ပၢ သုးခိၣ်ဒိၣ်စီၤကျၢၤဒိၣ်စံးဝဲဒၣ်န့ၣ်လီၤနီၤ. ဒီးတကးဒံးဘၣ်နီၤ လီၤဆီဒၣ်တၢ်လၢနီၤ လ့ဖိထၣ်ကရူၢ်တၢ်လီၢ်လၢအမ့ၢ်ဝဲနီၤ ဝၣ်သိခိၣ်နီၤ ထံသၢလ့ၣ်တၢ်လီၢ် ခွ့ၣ်ခွီၣ်သ့ၣ်တဖၣ်န့ၣ်နီၤ ပယီၤသုးအ Jet Fighter နီၤ ဟဲခးလီၤဝဲဒၣ်တၢ်လီၢ် တနံၤအံၤသၢဘျီစ့ၢ်ကီး တၢ်လီၢ်သၢ ဒီးတၢ်လီၢ်သၢတီၤ အဃိန့ၣ်နီၤ တၢ်ဘၣ်ဒိဘၣ်ထံး ဒူသဝီ တၢ်သူၣ်ထီၣ်သ့ၣ်တဖၣ် ဟးဂီၤအိၣ်ဝဲဒၣ်အဂ့ၢ်န့ၣ်နီၤ KNU ပှၤဘၣ်မူဘၣ်ဒါဖိလၢအိၣ်လၢတၢ်မဲာ်ညါဖဲန့ၣ်တဂၤ စံးဝဲအသိးပသ့ၣ်ညါဘၣ်အီၤန့ၣ်လီၤနီၤ. ဒီးတကးဒံးဘၣ်ဆၢကတီၢ်ခဲအံၤန့ၣ်နီၤ ပသ့ၣ်ညါဘၣ်လၢနီၤ သုးက့ယဲၢ် KNU သုးက့ယဲၢ်မုၢ်တြီၤတၢ်ပၢပူၤန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ မၤဝဲနီၤ တၢ်ဒုးလၢကလံၤကျါအိၣ်ဝဲဒၣ်ခဲအံၤခဲအံၤတလီၢ်လီၢ်အဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ဒီးတကးဘၣ်လၢအပူၤကွံာ်နီၤ တသီခံသီ ဖဲ 26, 27 သီအနံၤန့ၣ်နီၤ ဆှၢအါထီၣ်ဝဲအပှၤဒီးမၤပှဲၤထီၣ်ဝဲအဂံၢ်အဘါ ဒီးအပှၤလၢအိၣ်ဝဲလၢနီၤ ကတၢၢ်တံာ် သုးကလၢၤ လၢ 200 ဘျဲၣ်သ့ၣ်တဖၣ် ဒီးအပှၤလၢဟဲထီၣ် မၤပှဲၤထီၣ်အဂံၢ်ဘါလၢကမၣ်မီသ့ၣ်တဖၣ် ဒ်သိးကဟဲထီၣ်လူၤက့ၤဝဲအစ့ၢ်ကီး ကဟဲပာ်ဖှိၣ်ထီၣ်သးလၢနီၤ ကတၢၢ်တံာ်သုးကလၢၤ အပှၤနီၣ်ဂံၢ်ကအိၣ်ဝဲလၢ 500 ဃၣ်ဃၣ် ခဲခါအံၤန့ၣ်နီၤ ပသ့ၣ်ညါဘၣ်လၢဟဲထီၣ်ဝဲဒၣ်တုၤလၢ ဝါဒူသဝီတၢ်လီၢ်ခိၣ်ဃၢၤလံအဂ့ၢ် ဒီးဟဲဆီၣ်လီၤဝဲသးဖဲန့ၣ်အဂ့ၢ်န့ၣ်နီၤ လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ပှၤသ့ၣ်တဖၣ်အံၤန့ၣ် အတၢ်တိာ်မ့ၢ်ဝဲမနုၤလဲၣ်န့ၣ် မ့ၢ်ဒ်သိး ကဟဲထီၣ်ဒိၣ်စိ မၤန့ၢ်ကွံာ်ဝဲတၢ်လီၢ်လၢအသုးကလၢၤ စခါတၢ်လီၢ်လၢနီၤ KNLA ဒီးသုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝဲဒၣ်သ့ၣ်တဖၣ်န့ၣ်လီၤနီၤ. ဘၣ်ဆၣ်ဒီးပှၤသ့ၣ်တဖၣ်အံၤန့ၣ်နီၤ ဂုာ်ကျဲးစၢးနီၤ ဟဲထီၣ်ဒီး ဆှၢအါထီၣ်ပှၤအိၣ်ဝဲဒၣ် တလီၢ်လီၢ်ခဲအံၤခဲအံၤ ဘၣ်ဆၣ်ဂုာ်ကျဲးစၢး တ့ၢ်ဝဲဒၣ်န့ၣ်လၢခံနံၣ်လံနီၤ တုၤလၢဆၢကတီၢ်ခဲအံၤန့ၣ်နီၤ ထီၣ်ဝဲဒၣ် ဆူညါန့ၣ်တဖျိဒံးဘၣ်ဒီး အိၣ်ဝဲဒၣ်ဖဲဝါဒူသဝီခိၣ်ဃၢၤလီၢ်အဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ခီဖျိလၢနီၤ ဂုာ်ကျဲးစၢးတ့ၢ်ဝဲလၢခံနံၣ်ဒီးထီၣ်ဝဲတဖျိဘၣ် ခီဖျိလၢ KNLA တပၤခိးခးအီၤလၢကျဲ ကိးမုၢ်နံၤဒဲးဒီး တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးအိၣ်အါဝဲ တလီၢ်လီၢ်ခဲအံၤခဲအံၤအဃိန့ၣ်နီၤ တုၤမုၢ်မဆါတနံၤအံၤ ညါအံၤန့ၣ် ထီၣ်ဝဲဒၣ်တဖျိဒံးဘၣ်အဂ့ၢ် အိၣ်ဝဲဒၣ်ဖဲ ဝါဒူတၢ်လီၢ်န့ၣ်လီၤနီၤ. ဒီး ဆၢကတီၢ်ခဲအံၤနီၤ ပသ့ၣ်ညါဘၣ်လၢနီၤ လီၤဆီဒၣ်တၢ်လၢ KNU ဒီကလုာ်စၢဖှိၣ်ကရၢနီၤ သုးက့ယဲၢ် မူတြီၤတၢ်ပၢနီၤ အပူၤနီၤ ပသ့ၣ်ညါဘၣ်လၢပယီၤသုးတကပၤနီၤ ဆှၢအါထီၣ်ဝဲအပှၤ ဒီးသုးဂံၢ်ဘါအါအါဂီၢ်ဂီၢ် ဒီးမၤဝဲဒၣ်တၢ်ထီၣ်ဒုးလၢဟီၣ်ခိၣ်မဲာ်ဖံးခိၣ်တကးဒံးဘၣ်လၢကလံၤကျါ ဒီးအကဘီယူၤ အ jet fighter သ့ၣ်တဖၣ်နီၤ ဟဲခးလီၤဝဲဒၣ်တၢ်အိၣ်ဝဲဒၣ်ခဲအံၤခဲအံၤတလီၢ်လီၢ်အဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. လၢတၢ်န့ၣ်အဃိသတးန့ၣ်နီၤ အဲၣ်ဒိးသး ဃ့ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ မ်ပကသ့ၣ်နီၣ်ဝဲနီၤ ပပှၤကလုာ်မ့ၢ်ဂ့ၤ ပှၤသုးဖိလၢ အိၣ်လၢနီၤ မူတြီၤတၢ်ပၢပူၤသ့ၣ်တဖၣ်မ့ၢ်ဂ့ၤနီၤ ဒ်သိးကပူၤဖျဲးဒီးနီၤ ပှၤအၢပှၤသီနီၤ ကီၢ်ချံပှၤသၣ်အဂီၢ် ဒီးတကးဒံးဘၣ်နီၤ ကမျၢၢ်ဖိလၢဘၣ်ဃ့ၢ်သ့ၣ်တဖၣ်အဂီၢ်နီၤ ကပူၤဖျဲးဒီးနီၤ ပှၤအၢပှၤသီနီၤ ကျိချံပှၤသၣ်အဂီၢ်နီၤ မ်ပသ့ၣ်နီၣ်ဝဲသ့ၣ်လၢတၢ်ထုကဖၣ် ဒီးဃ့ထုကဖၣ်လၢဝဲသ့ၣ်အဂီၢ် ဒ်သိးကပူၤဖျဲးဒီး တၢ်သံတၢ်ပှၢ် ဒီးကျိချံပှၤသၣ်သ့ၣ်တဖၣ်အဂ့ၢ်န့ၣ်လီၤနီၤ. လၢတၢ်န့ၣ်အဃိသတးန့ၣ်နီၤ ဆၢကတီၢ်ခဲခဲအံၤဒုနီၤ ပလိၣ်ဘၣ်ဝဲဒၣ် ပပှၤကလုာ်နီၤ အတၢ်အဲၣ်တၢ်ကွံတၢ်ဃူတၢ်ဖိးလံနီၤ ပယီၤသုးသ့ၣ်တဖၣ်န့ၣ်နီၤ ဟဲခးလီၤဝဲဒၣ်တၢ်လၢနီၤ ပပှၤကလုာ်နီၤ ဒူသဝီတၢ်ဖံးအီၣ်မၤအီၣ်အလီၢ် ဒီးတကးဒံးဘၣ် လီၤဆီဒၣ်လၢကညီကီၢ်စဲၣ်ပူၤန့ၣ်နီၤ ဟးခးလီၤဝဲဒၣ်တၢ်ဒီးကဘီယူၤအိၣ်ဝဲဒၣ်တလီၢ်လီၢ်ခဲအံၤ ကိးမုၢ်နံၤဃၣ်ဃၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤနီၤ. တၢ်အဃိသတးန့ၣ်နီၤ ဒ်လဲၣ်ဒ်လဲၣ်ဂ့ၤန့ၣ် မ်ပသ့ၣ်နီၣ်လိာ်သကိးသးဒီးဃ့ထုကဖၣ်သကိးလၢပပှၤကလုာ်အဂီၢ်လၢတၢ်ထုကဖၣ်ကိးဂၤဒဲးန့ၣ်တက့ၢ်နီၤ. ဒီးယတၢ်ကစီၣ်ဖိဒ်ယုၢ်ဒုးကအိၣ်ဒၣ်ထဲလီၤနီၤ. ဒီပုၢ်ဒီဝဲၢ်တံၤဖိသကိးဖိ အလီၤတဲာ်ဒီး ကမူၤကမၣ်မ့ၢ်အိၣ်ဘၣ်ပတခီနီၤ ဃ့ဝံသးစူၤဘၣ် ဒီပုၢ်ဒီဝဲၢ်တံၤဖိသကိးဖိ အဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤနီၤ. တၢ်ဘျုး.